ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အဝဲဟဲက့ၤတုၤတၢ်ဖံးတၢ်မၤဒီးမံတန့ၢ်ဒံးဘၣ်ဆၢကတီၢ်နီၤ, ဟဲပာ်လီၤန့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ် ကအိၣ်ဝဲဒၣ်ခံပတီၢ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်အံၤဒုး အဝဲဘၣ်ထွဲဘၣ်ဃးဝဲဒၣ်ဒီးကလုာ်ဒူၣ်ဖိတဖၣ်တၢ်အိၣ်သးမ့ၢ်နီၤ. တၢ်ကစီၣ်တၢတခါန့ၣ် တၢ်ဂ့ၢ်တခါအံၤ အဝဲကဲထီၣ်ဝဲဒၣ်အသးလၢ ပဲခူကီၢ်ခီ ပသ့ၣ်ညါဝဲဒၣ်လၢ သုးမီၤစိရိၤဖီၣ်ချုးဝဲဒၣ် PDF အပှၤဃုဂၤဃုာ်ဒီးကျိ 10 တခိၣ်တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်လၢဘျ့ၣ်ဒဝဲၤကီၢ်ရ့ၣ်အပူၤ ပသ့ၣ်ညါဝဲဒၣ်လၢ ဘျ့ၣ်ဒဝဲၤအဝဲကီၢ်ရ့ၣ်, ဒီးပမ့ၢ်ကွၢ်လၢတနီသရံၣ်ကီၢ်ခီဒီးမ့ၢ်စ့ၢ်ကီးမ့ၢ်နီၤ, ဒီးပသ့ၣ်ညါဝဲဒၣ်လၢ အဝဲဖဲဒဝဲၢ်အဟီၣ်ကဝီၤဖဲန့ၣ် ပသ့ၣ်ညါလၢ ကဘီလၢအတီၣ်ဝဲဒၣ်သိတဘ့ၣ် ပတုာ်ဝဲဒၣ်လၢအဝဲဒၣ်ဒဝဲၢ်ထံကျိကၢၢ် ကပၤဒီးမ့ၣ်အူကဲၤထီၣ် ခီဖျိပိၢ်ဖးထီၣ်မ့ၣ်အူကဲၤထီၣ်ဒီးပှၤသံဝဲဒၣ်ဃိးဂၤ ဘၣ်ဒိဝဲဒၣ်သၢဂၤ အဂ့ၢ်တၢ်ဂ့ၢ်တၢ်ကျိၤတခါန့ၣ်လီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဒၣ်ဒ်အံၤမ့ၢ်နီၤ. အဝဲဒၣ် ဒီးပဲခူကီၢ်ခီ ပသ့ၣ်ညါလၢပဲခူတိုင်းနီၤ လၢအမ့ၢ်ဝဲဒၣ်ပံၤ မြို့နယ် ခီပညီလၢပံၤအကီၢ်ဆၣ်ပူၤဖဲန့ၣ်န့ၣ် ဖဲပံၤဒီး ဒီးကိးဒၣ်လၢ အောင်လံ နီၤ အောင်လံ အသိလ့ၣ်ကျဲမုၢ်ခိၣ်န့ၣ် ကမျၢၢ်သိလ့ၣ်တခိၣ်အပူၤန့ၣ် PDF သုးဖိဃုဂၤန့ၣ် သုးမီၤစိရိၤဖီၣ်ချုးဝဲဒၣ်အဂ့ၢ်န့ၣ်လီၤ. တဲဝဲဒၣ် တၢ်ကဲထီၣ်သးန့ၣ် မ့ၢ်တ့ၢ်ဝဲဒၣ်လၢဖဲအပူၤကွံာ် လါအီးကထိဘၢၣ် 11 သီ 2024 အနံၤဖဲန့ၣ် ဖဲပံၤဒီး အောင်လံ ကိးဒၣ် အောင်လံ နီၤ အဝဲသိလ့ၣ်အကျဲမုၢ်ခိၣ်န့ၣ် သိလ့ၣ်လၢအဘၣ်တၢ်ကွဲးလီၤဝဲဒၣ်လၢအမ့ၢ်ဝဲဒၣ် ပြည်မင်းသားခရီးသည်တင်ယာဉ် ခီပညီန့ၣ် ပံၤခွါဂဲၤဒိ သိလ့ၣ်လၢအတီၣ်ဝဲဒၣ်ပှၤလဲၤတၢ်က့ၤတၢ်မ့ၢ်နီၤ အပူၤန့ၣ် ဘၣ်တၢ်ဖီၣ်ချုးဝဲဒၣ် အဝဲ PDF အပှၤသုးဖိသ့ၣ်တဖၣ်ဖဲန့ၣ်န့ၣ်လီၤ. ဒီးတၢ်တယာ်ဝဲလၢပှၤသ့ၣ်တဖၣ်အံၤန့ၣ် လီၤမၢ်အဆၢကတီၢ်န့ၣ် ပှၤတယာ်တဘၣ်ဘၣ်နီၤ. အခီပညီန့ၣ် အဝဲသ့ၣ် ဘၣ်တၢ်မၢလီၤတခါခါနီၤ အဝဲသ့ၣ်လီၤမၢ်အဃိဒီး လၢခံတၢ်သ့ၣ်ညါဝဲဒၣ်လၢ သုးမီၤစိရိၤကပၤဖီၣ်ချုးအဝဲသ့ၣ်သမံသမိး အဝဲသ့ၣ်ဝံၤမးဒီး ဒိလီၤတၢ်ပှၤဒိလီၤအဝဲသ့ၣ်လၢတၢ်ဂီၤပူၤဒီးပှၤရၤလီၤဝဲအဃိ တၢ်သ့ၣ်ညါလီၤတံၢ်က့ၤဝဲဒၣ်လၢ ဘၣ်တၢ်ဖီၣ်ချုးအဝဲသ့ၣ်လံန့ၣ်လီၤ. တၢ်ဂ့ၢ်တၢ်ကစီၣ်အဃိအံၤ တၢ်ဂ့ၢ်လီၤတံၢ် တၢ်သ့ၣ်ညါ တၢ်သ့ၣ်ညါထွဲပာ်စၢၤဝဲအိၣ်ဝဲဒၣ် ဒ်အံၤန့ၣ်လီၤ တဲဝဲဒၣ်. မ့မ့ၢ်လၢတၢ်သ့ၣ်ညါထွဲပာ်စၢၤဝဲတနီၤဒ်လီၤမ့ၢ်နီၤ. ပှၤလၢအဘၣ်တၢ်ဖီၣ်အီၤတၢ်ဂ့ၢ်တၢ်ကျိၤတနီၤဒုး တၢ်သ့ၣ်ညါထွဲအိၣ်ဝဲဘၣ်ဆၣ်သနာ်က့နီၤ လၢတၢ်ကတဲဖျါထီၣ်ဝဲဒၣ်တၢ်ဂ့ၢ်ခဲလၢာ်ဒုးတသ့ဒံးဘၣ်. ဘၣ်မနုၤအဃိလဲၣ်န့ၣ် ပံၤခယဲၣ် ပှၤတၢ်ပၢၢ်ဆၢဖိ တဂၤအကျါစံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် သုးမီၤစိရိၤတဖၣ်န့ၣ် ဖီၣ်ချုးဝဲဒၣ် PDF သုးတဖၣ်အံၤန့ၣ် အဆၢကတီၢ်န့ၣ် တၢ်ဂ့ၢ်န့ၣ် တဲဝဲဒၣ် ဖီၣ်ချုးဝဲပှၤကညီဝံၤမး မၢဝဲဒၣ်ပှၤသ့ၣ်တဖၣ်န့ၣ် လဲၤဒုးနဲၣ်က့ၤဝဲတၢ်စုကဝဲၤအိၣ်အလီၢ်အကျဲအဃိန့ၣ်လီၤ. ဒီးတၢ်ဂ့ၢ်အံၤအဃိ သုးမီၤစိရိၤတဖၣ်န့ၣ် မၤန့ၢ်ဝဲတၢ်စုကဝဲၤအိၣ်ဝဲတနီၤလီၤတံၢ်ဒီး နီၣ်ဂံၢ်နီၣ်ဒွးထဲလဲၣ်ဒုး ပတသ့ၣ်ညါလီၤတံၢ်ဘၣ် တၢ်စုကဝဲၤဒုးမ့ၢ်နီၤ ကပၣ်ဃုာ်ဖးအါညါ. ဘၣ်ဆၣ်မ့မ့ၢ်လၢသုးမီၤစိရိၤအတၢ်ကစီၣ်အ Telegram တကပၤအီၤဒ်န့ၣ် တဲဝဲဒၣ်လၢ ဖဲဖီၣ်ဝဲဒၣ် PDF သုးဖိ ဃုဂၤအံၤအချုးအခါန့ၣ် ပၣ်ဃုာ်ဒီးတၢ်စုကဝဲၤန့ၣ်လီၤ. တဲဝဲဒၣ် ပၣ်ဃုာ်ဝဲဒၣ်ဒီးကျိန့ၣ် 11 ခိၣ် မ့ၣ်ပိၢ်ပၣ်ဝဲဒၣ်လၢ မ့ၣ်ပိၢ်လၢဘၣ်တၢ်တ့အီၤ လဲၣ်လိၣ်မါအံၤမ့ၢ်နီၤ မ့ၣ်ပိၢ်လၢဘၣ်တၢ်ဒုးအိၣ်ထီၣ်လၢ ပှၤကစၢ်တဂၤဂၤထွံၣ်ထီၣ်ဝဲဒၣ်န့ၣ် နွံဖျၢၣ်, ဒီးပၣ်ဃုာ်ဝဲဒၣ်ဒီးကျိ magazine န့ၣ် 14 ဘ့ၣ်, ဒီးကျိချံခဲလၢာ်န့ၣ် 300 န့ၣ်လီၤ. ဒီးအကျိတခါန့ၣ် ယကွၢ်လီၤဂာ်ဘၣ်အံၤလၢအကဲဝဲ G3 G4 စ့ၢ်ကီးလီၤမ့ၢ်နီၤ. အဃိန့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. သနာ်က့တၢ်ဂ့ၢ်သ့ၣ်တဖၣ်အံၤအီၤဒ်န့ၣ် လၢမီၤစိရိၤတကပၤန့ၣ် မၤန့ၢ်တၢ်စုကဝဲၤဒုး ထဲလဲၣ်လီၤတံၢ်ထဲလဲၣ်အီၤဒ်န့ၣ် လၢအံၤတပၤအီၤပှၤတသ့ၣ်ညါအီၤခီဖျိလၢ အဖီၣ်ပှၤသ့ၣ်တဖၣ်န့ၣ် ဝံၤမးဒီးမၢဝဲဒၣ်ပှၤလဲၤဒုးနဲၣ်က့ၤဝဲဒၣ်တၢ်စုကဝဲၤအလီၢ်အကျဲအဃိန့ၣ်လီၤ တဲဝဲဒၣ်မ့ၢ်နီၤ. အဃိန့ၣ် ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီးမ့ၣ်အူအီၣ်ထီၣ်ဝဲကဘီတဘ့ၣ်ဖဲဘျ့ၣ်ဒဝဲၢ် အကီၢ်ရ့ၣ်လၢ အဝဲဒဝဲၢ်ထံကျိအကၢၢ်ခိၣ်ဖဲန့ၣ်မ့ၢ်နီၤ. ဒီးပှၤသံဝဲဒၣ်ဃိးဂၤ တၢ်ဂ့ၢ်န့ၣ်ကဲထီၣ်သးလၢတနီသရံၣ်ကီၢ်ခီ ဒီးမ့ၢ်ဝဲဒၣ်ဒဝဲၢ်အဟီၣ်ကဝီၤပူၤ လၢမ့ၢ်ဒဝဲၢ်ထံကျိအကၢၢ်ကပၤဖဲန့ၣ် ကဘီလၢအတီၢ်ဝဲဒၣ်ရ့ၣ်နီၣ်သိ ခီပညီစဲးဖီကဟၣ်အသိနီၤ တီၢ်ဝဲဒၣ်ဒ်သိး ယံနၤစံၤဒၣ်စံၤဒၣ်တဖၣ်န့ၣ်မ့ၢ်နီၤ ရ့ၣ်နီၣ်သိနီၤ မ့ၣ်အူအီၣ်ထီၣ်အဃိ ပှၤသံဝဲဒၣ်ဃိးဂၤဒီးဘၣ်ဒိဝဲသၢဂၤန့ၣ် ဟီၣ်ကဝီၤပှၤလၢအလဲၤမၤစၢၤတၢ် ခီပညီ က့ၤစယံ အဖွဲ့ တဖၣ်န့ၣ်မ့ၢ်နီၤ စံးဝဲဒၣ်ဒ်အံၤန့ၣ်လီၤ တဲဝဲဒၣ်. ဖဲဒဝဲၢ်ကီၢ်ဆၣ်လၢအမ့ၢ်ဝဲဒၣ်ကီး ကဲးစၣ်ပၠးကဝီၤဒ့နီၤ လၢ ကဲးစၣ်ပၠးကဝီၤဒ့ ကိးဝဲဒၣ် ကဲးစၣ်ပၠးကဝီၤဒ့ ဒဝဲၢ်ထံကျိအကၢၢ်ကပၤန့ၣ် ကဘီလၢအတီၢ်ဝဲဒၣ်ရ့ၣ်နီၣ်သိ တဘ့ၣ်န့ၣ် ပတုာ်ဃာ်ဝဲဒၣ်ဖဲန့ၣ်အဆၢကတီၢ် ဖဲကဘၣ်ဝဲဒၣ်ဖဲလါအီးကထိဘၢၣ် 14 သီ 2024 အနံၣ် ဒီးကမ့ၢ်ဝဲဒၣ်ဖဲဟါလီၤခီ 4 နၣ်ရံၣ်တခီ အဆၢကတီၢ်ဖဲဖဲန့ၣ်န့ၣ် တဲဝဲဒၣ်တၢ်ကဲထီၣ်သးလၢတၢ်ပိၢ်ဖးထီၣ်လၢကဘီပူၤဒီး မ့ၣ်အူအီၣ်ထီၣ်ဝဲ ကဲၤထီၣ်ဝဲလီၤ. ဒီးမ့ၣ်အူန့ၣ်ကဲၤဝဲဒၣ်သ့တနၤကျၢၤညါ သီတနၤကျၢၤညါ သီတနၤကျၢၤ စးထီၣ်ဝဲဒၣ်လၢလါအီးကထိဘၢၣ် 14 သီ 2024 ဟါလီၤခီ 4 နၣ်ရံၣ်တခီဒီးတုၤဝဲဒၣ်လၢ လါအီးကထိဘၢၣ် 15 သီ 2024 ဂီၤခီ 8 နၣ်ရံၣ်တခီအဆၢကတီၢ်မးန့ၣ် ဒီးမ့ၣ်အူန့ၣ် လီၤကယၤဝဲခဲလၢာ်ခဲဆ့န့ၣ်လီၤ. ခီပညီမ့ၣ်အူန့ၣ်ဒီး တၢ်လၢဓာတ်ဆီသဲး ရေနံဆီသဲး ဒီပုၢ်ဒီဝဲၢ်နီၤ, တုၤလၢအဝဲမ့ၢ်ကဲၤန့ၣ် လဲၤလူဒီးထံနၢ်ယံၤတဘၣ်ဃးဘၣ်တၢ်ဒူၣ်နီၤ, အဝဲဒ်လၢထံဖံးခိၣ် အဝဲကဲၤထံဖံးခိၣ်လီၤ. တၢ်သိမ့ၢ်နီၤ, ခီပညီဒ်န့ၣ်အဃိန့ၣ်ဒီး ကဘီဒီးဟးဂီၤဒီတဘ့ၣ်လၢတုၤလၢအူအီၣ်တဘၢန့ၣ်မ့ၢ်နီၤ. န့ၣ်လီၤ တဲဒၣ် ကဘီမ့ၣ်အူအီၣ်ထီၣ်အဃိ ပှၤမၤတၢ်ဖိလၢကဘီပူၤန့ၣ် သံဝဲဒၣ်ဃိးဂၤ ဒီးဘၣ်ဒိဝဲဒၣ်သၢဂၤန့ၣ်လီၤ. ဒီးတၢ်သံကွၢ်သံဒိးဝဲဘၣ်ဃးဝဲဒၣ်ပှၤလၢအဘၣ်ဒိသၢဂၤအကျါတဂၤ လၢတၢ်ကဲထီၣ်သးလၢကဘီပူၤန့ၣ် ပှၤသံကွၢ်လၢတၢ်ကဲထီၣ်သးန့ၣ် ဒီးကဲထီၣ်သးဒီးအဝဲသ့ၣ်ညါဝဲဒ်လဲၣ်. ဒီးအဝဲစံးဝဲဒၣ်ဒ်အံၤ, ပှၤလၢအဘၣ်ဒိ အဝဲစ့ၢ်ကီးဘၣ်ဒိဝဲဒၣ်မး အဝဲစံးဝဲဒၣ်ဒ်အံၤ, တဲဝဲဒၣ် တၢ်ကဲထီၣ်သးန့ၣ် တချုးမ့ၣ်အူအီၣ်ထီၣ် တၢ်ပိၢ်ကဘီပိၢ်ဖးထီၣ်ဒံးဘၣ်န့ၣ် အဝဲန့ၣ်အိၣ်ဝဲဒၣ်လၢဘၣ်ဃးလၢ ကဘီ ဘၣ်ဃးဝဲဒၣ်လၢစဲးဖီကဟၣ်အဝဲတကပၤ, ခီပညီလၢ စဲးဖီကဟၣ်အိၣ်ဒီးအဒၢးခါဒ်န့ၣ်မ့ၢ်နီၤ, လၢစဲးဖီကဟၣ်အလီၢ်တကပၤန့ၣ် တၢ်အိၣ်ဖဲန့ၣ် တဲဝဲဒၣ် တၢ်အိၣ်ဖဲန့ၣ်ဒီးအဝဲ တပာ်သူၣ်ပာ်သးနီတမံၤဘၣ်, တဲဝဲဒၣ်သးအိၣ်ဖဲန့ၣ် ကဘီစဲးတဘၣ်တၢ်ပတုာ်အီၤဒီး ပှၤအိၣ်ပှၤအိၣ်ဝဲဒၣ် ဘှံးဘှံးဘီၣ်ဘီၣ်ဟါလီၤ အိၣ်ဘှံးအိၣ်သါတနီၤဒ်န့ၣ် တဲနံၤတဲအ့ဒၣ်တၢ်ချၢအိၣ်, သးအိၣ်ဖဲန့ၣ် သးအီၣ်ဝဲတဘျုးမ့ၢ်နီၤ, သးအီၣ်တဘျုးအဆၢကတီၢ်န့ၣ် တဲဝဲဒၣ် သးအီၣ်တဘျုး ဘၣ်ဖဲသးယဲၢ်တဘျုးအဆၢကတီၢ်န့ၣ် တဲဝဲဒၣ်တၢ်ပိၢ်ဖးထီၣ်ဝဲသတူၢ်ကလာ်လၢကဘီတီၤလိၤဖဲန့ၣ်, တၢ်ပိၢ်ဖးထီၣ်ဝံၤလီၤဒ်န့ၣ် မ့ၣ်အူန့ၣ်တဖိဃီတဘျီဃီလၢအဝဲအိၣ်အလီၢ်စ့ၢ်ကီးလီၤ. ဒီးအဝဲန့ၣ် မ့ၣ်အူအီၣ်ဝဲအချၢဃံချုးဒီးအဝဲကဲၤထီၣ် ဘၣ်ဆၣ်န့ၣ် အဝဲတဖိစံၣ်ထီၣ်ဝဲဒၣ်လၢတၢ်ချၢ, တဖိစံၣ်ထီၣ်တၢ်ချၢဒီးအဝဲဖူလီၤလၢထံကျါဝံၤဒီးအဝဲပီၢ်ဝဲထံဒီးသူယံၤအသးဒီးမ့ၣ်အူအီၣ်ထီၣ်ဝဲကဘီအဃိန့ၣ်လီၤ တဲဝဲဒၣ်မ့ၢ်နီၤ. ဖဲန့ၣ်ဝံၤန့ၣ် အဝဲ ဖဲအဝဲဂုာ်ကျဲးစၢးစံၣ်ခါန့ၣ် အဝဲတသ့ၣ်ညါလီၤသးလၢအဝဲဘၣ်ဒိစ့ၢ်ကီးဘၣ် သနာ်က့အချၢဃံန့ၣ် မ့ၣ်အူအီၣ်ဒ်န့ၣ်အဃိန့ၣ် ဒီးပှၤလဲၤထံၣ်က့ၤန့ၣ် အဝဲဘၣ်ဒိစ့ၢ်ကီးဒ်န့ၣ်လီၤ. တၢ်ကဲထီၣ်သးလၢတၢ်ဂ့ၢ်အဂၤအီၤဒ်န့ၣ် အဝဲတထံၣ်ထွဲနီတမံၤအီၤဒ်န့ၣ်, ဒီးဖဲန့ၣ်ပှၤလၢနၤဂုၤသးသမူယၤဂုၤသးသမူလီၤမ့ၢ်နီၤ ကဲထီၣ်သးဒ်န့ၣ်သတူၢ်ကလာ်အဃိန့ၣ်မ့ၢ်နီၤ. ဒီးယဆိကမိၣ်ပှၤလၢအူအီၣ်တဖၣ်န့ၣ်ဒီး ကအိၣ်ဝဲဒၣ်လၢတၢ်တီၤလိၤသတူၢ်ကလာ် တၢ်သိနီၤ သိန့ၣ်အိၣ်အပိၢ်ဖးဒီးနၤဒ်တညီဘၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်ဝဲန့ၣ်အဖီခိၣ်ဝံၤန့ၣ် တဲဝဲဒၣ်မ့ၢ်နီၤ ဆၢကတီၢ်ခဲအံၤန့ၣ် ပှၤလၢအဘၣ်ဒိမ့ၢ်နီၤ ဒီးအဝဲပှၤလၢအဘၣ်ဒိ အဝဲသၢဂၤ ဒီးပှၤလၢအသံဝဲဒၣ်ဃိးဂၤအီၤဒ်န့ၣ် ဘၣ်တၢ်ဆှၢ အဝဲသ့ၣ်လၢဒဝဲၢ်တၢ်ဆါဟံၣ်ဖးဒိၣ်ဖဲဖဲန့ၣ်လီၤ. ဒီးခဲလၢာ်ခဲဆ့ဖဲဖဲန့ၣ်မ့ၢ်နီၤ ပှၤသံကၠိမ့ၢ်ဂ့ၤ ပှၤဘၣ်ဒိမ့ၢ်လဲၤအိၣ်ဖဲန့ၣ်လီၤ. ဒီးကဘီလၢအတီၢ်ဝဲသိရ့ၣ်နီၣ်တဘ့ၣ်အံၤမ့ၢ်နီၤ ခီပညီတီၢ်ဝဲဒၣ်ဓာတ်ဆီ ရေနံဆီ တဖၣ်အံၤမ့ၢ်နီၤ တဘ့ၣ်န့ၣ် တဲဝဲဒၣ် အဝဲ ဖဲဒဝဲၢ်ဝ့ၢ်ပူၤန့ၣ် ကယဲၢ်မ့ၢ်သိအဆိုင်ခဲလၢာ်န့ၣ်မ့ၢ်နီၤ ဒီးအဝဲမ့ၢ်ဝဲဒၣ်ကဘီတဘ့ၣ်လၢခီပညီန့ၣ် ပကတဲလၢအဘၣ်ဘျုးဘၣ်ဖှိၣ်ဝဲခီပညီလၢ အဝဲဟဲတီၢ်ဆၢသိထီဘိ ဒီးကယဲၢ်မ့ၢ်သိဆိုင်သ့ၣ်တဖၣ်န့ၣ်အီၤဒီး အဝဲဘၣ်လိထူလီၤဝဲဒ်န့ၣ်မ့ၢ်နီၤ. ခီပညီဒ်သိးလၢအဝဲမ့ၢ်ကဘီလၢတီၢ်အဝဲသိအဃိ ဘၣ်တၢ်ဘျုးတၢ်ဖှိၣ်ဝဲဒၣ်လၢ ပနံာ်တၢ်ကၤဘၣ်ဃးလၢသိတကပၤစ့ၢ်ကီးလီၤ. ဒီးတၢ်ဂ့ၢ်န့ၣ် ဘၣ်မနုၤအဃိလၢကဘီဝဲအံၤ ဘၣ်ပိၢ်ထီၣ်ဒီးကဲထီၣ်အသးလဲၣ်, ဘၣ်ပိၢ်ထီၣ်ဒီး မ့ၣ်အူဘၣ်အီၣ်ဝဲဒၣ်လဲၣ်န့ၣ် တၢ်ဂ့ၢ်ကဲထီၣ်သးခီၣ်ထံးခီၣ်ဘိတၢ်ဃိထံဝဲဒၣ်တုၤလၢခဲအံၤတဘၣ်ဒံးဘၣ်နီၤ တၢ်ဂ့ၢ်န့ၣ်မ့ၢ်နီၤ. မ့ၢ်ဟဲကဲထီၣ်သးဒ်လဲၣ်, မ့ၢ်မတဂၤမၤမတဂၤမၤ ပှၤတသ့ၣ်ညါဒံးဘၣ်ဒ်န့ၣ်မ့ၢ်နီၤ. ကဲထီၣ်သးလၢ အဝဲသတူၢ်ကလာ်တခါခါ လၢစဲးဖီကဟၣ် accident တခါခါ မ့တမ့ၢ်ဒီးဘၣ်တၢ်မၤတခါခါတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ်ဖဲတချုးဒံးလၢကဘီဝဲန့ၣ် တၢ်ကဲထီၣ်သးဖဲဟါလီၤခီ 4 နၣ်ရံၣ်တခီဘၣ်န့ၣ် ဖဲလါအီးကထိဘၢၣ် 14 သီတနံၤလီၤ. ဒီးအဝဲ 2024 မ့ၢ်နီၤ ဂီၤခီအဆၢကတီၢ်တပၤန့ၣ် တဲဝဲဒၣ်လၢတၢ်ကမၤဝဲဒၣ် တၢ်ကဲထီၣ်သးဖဲကိးဒၣ်သဘ့ၣ်မၠီၣ်အပှဲၤနီၤ ကိးဒၣ်သဘ့ၣ်မၠီၣ်အပှဲၤ ပှၤကမၤဝဲသဘ့ၣ်မၠီၣ်အပှဲၤ တၢ်ကမၤဝဲဒၣ်တၢ်ရဲၣ်တၢ်ကျဲၤဖဲသဲကွဲအကပၤ ကိးဝဲဒၣ်နီၤ သဲကွဲအကပၤ တၢ်ဆါတၢ်ပှ့ၤအဝဲဒၣ်အလီၢ်ဖဲန့ၣ် ဖဲဖၠါပူၤဖဲန့ၣ်အခါန့ၣ် ဖဲတၢ်ပတုာ်ဝဲဒၣ်သိလ့ၣ်စဲးကဲးအလီၢ်န့ၣ် မ့ၣ်ပိၢ်ပိၢ်ဖးထီၣ်ဖဲန့ၣ် တဖျၢၣ်စ့ၢ်ကီး ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်လၢ ကမျၢၢ်တကပၤတအိၣ်နီတဂၤဘၣ်. ဒီးတၢ်ကဲထီၣ်သးဖဲန့ၣ်ဝံၤဒီး လၢဟါလီၤခီဒီးကဘီဝဲန့ၣ် တၢ်ကဲထီၣ်သးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ တဂီၤညါဒုး တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ကမ့ၢ်ဒၣ်ထဲအံၤလီၤ. ကမ့ၢ်တၢ်ဂ့ၢ်ခံခါလီၤ. ပကွၢ်ကဒါလၢခါလၢကဟဲတၢ်ဆၢကတီၢ်မ့ၢ်အိၣ်ဒီးလၢ လၢအဝဲခဲမဟါမးဒီး ပကွၢ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တချုးလၢလဲၤဖံးလဲၤမၤဒီး ပကပာ်န့ၢ်ဒီပုၢ်ဒီဝဲၢ်ကအိၣ်ဝဲဒၣ်အဂ့ၢ်အကျိၤတစဲးတက့ၢ်န့ၣ်လီၤ. OK ဒီပုၢ်ဒီဝဲၢ် ခဲလၢာ်ခဲဆ့ဂီၤလၢအံၤကွၢ်ဒီး လၢယအိၣ်ခဲအံၤမ့ၢ်ဒၣ်ဂီၤခီမးနီၤ, လၢယအိၣ်န့ၣ်မ့ၢ်ဝဲဒၣ်လါ October 15 သီ 2024 နံၣ် ဂီၤခီလၢကညီကီၢ်တကမ့ၢ်လၢမုၢ်ဟါလီၤလံမးနီၤ, အဃိတၢ်န့ၣ် မုၢ်ဃ့ၢ်လီၤလံန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢအံၤခဲလၢာ်နီၤ.